ဟါလၢအဂ့ၤ အိၣ်ဆူၣ်အိၣ်ချ့လီၤမ့ၢ်ဧါ. ခဲအံၤန့ၣ် ပကစးတဲဘၣ်ဃးဝဲဒၣ်လၢ Robb Elementary School shooting နီၤ, တၢ်လဲၤခးဝဲဒၣ် ကၠိလၢအအိၣ်ဝဲဒၣ်လၢ Texas လၢမံၤမ့ၢ်ဝဲဒၣ် Robb Elementary School ဝဲန့ၣ်န့ၣ်နီၤ, ပှၤလၢအကဲဒၣ် victims နီၤ, victims စံးတၢ်န့ၣ်နီၤ, ပှၤလၢအဘၣ်တူၢ်တၢ် ပှၤလၢအသံသ့ၣ်တဖၣ်န့ၣ် အဂ့ၢ်အကျိၤတစဲးဖိနီၤ, ဒီး နမ့ၢ်ကွၢ်န့ၣ်နီၤ လီၤသးအုးဒိၣ်မးနီၤ, ကၠိဘူးကပျၢ်လံ, ဒီးပှၤဖိသၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤလွံၢ်တီၤဖိသ့ၣ်တဖၣ်လီၤနီၤ. ဒီးလၢ Tuesday နီၤ, တနွံညါအံၤ Tuesday မုၢ်ခံနံၤဒၣ်ဝဲန့ၣ်နီၤ, ပှၤလၢအမံၤမ့ၢ်ဝဲဒၣ် Salvador Ramos ဒၣ်ဝဲန့ၣ်နီၤ, လဲၤနုာ်လီၤခးဝဲဒၣ်တၢ်လၢ Robb Elementary School ဝဲအံၤန့ၣ် ပှၤကၠိဖိဒၣ်ဝဲန့ၣ် သံဝဲဒၣ် 19 ဂၤ ဒီးကၠိသရၣ်မုၣ်ခံဂၤ, မ့ၢ်ဝဲဒၣ်တၢ်လီၤသးအုးဒိၣ်မးနီၤ. ယထံၣ်ဒၣ် video သ့ၣ်တဖၣ်န့ၣ် ဟဲထီၣ်န့ၣ် ယကွၢ်န့ၣ် ယသးဘၣ်ဒိညါနီၤ, မိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်နီၤ တူၢ်ဝဲမးန့ၣ် တဘၣ်လၢၤဘၣ်. အဃိန့ၣ် ပဒိသူၣ်ဒိသးနီၤ လၢတၢ်ကဲထီၣ်ဝဲအံၤ, အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ပှၤလၢအဘၣ်သံဝဲဒၣ်လၢနီၤ တၢ်အၢတၢ်သီတဘျီညါအံၤသ့ၣ်တဖၣ် အဂ့ၢ်အကျိၤတစဲးဖိ မ့ၢ်ဝဲဒၣ်မတၤမတၤသ့ၣ်တဖၣ်လဲၣ်န့ၣ်လီၤ. ဒီးဝဲန့ၣ်နီၤ, ဝဲန့ၣ် Eva Mireles နီၤ, Eva Mireles န့ၣ် မ့ၢ်ဝဲဒၣ် first victim နီၤ, ပှၤလၢအသံဝဲဒၣ် ဆိကတၢၢ်တဂၤလၢတၢ်လဲၤခးတဘျီညါအံၤလၢ Uvalde ကၠိဝဲအံၤ, အဝဲမ့ၢ်ဝဲဒၣ် လွံၢ်တီၤကၠိသရၣ်မုၣ်နီၤ, fourth grade teacher ဒၣ်ဝဲ, ဒီးအဝဲမ့ၢ်ဒၣ်ပှၤတဂၤလၢအအဲၣ်ဝဲဒၣ်နီၤ ဃုသ့ၣ်ညါတၢ် adventures နီၤ, adventures နီၤ, ဟးလိာ်ခိၣ်လိာ်ကွဲသ့ၣ် ထီၣ်ကစၢၢ်သ့ၣ်ဧါနီၤ, ဒ်န့ၣ်သ့ၣ်, ဒီးအဝဲအသးနံၣ်အိၣ်ဝဲဒၣ် 44 နံၣ်ဒၣ်ဝဲ, ဒီးအဝဲမ့ၢ်ဝဲဒၣ် ကၠိသရၣ်မုၣ်တဂၤလၢအသိၣ်လိတၢ်န့ၣ် အိၣ်ဝဲဒၣ် 17 နံၣ်လံ, အမၤတၢ်လၢကၠိဖဲန့ၣ်န့ၣ်နီၤ 17 နံၣ်လံ. အဃိန့ၣ် ဝဲ အဝၤဒၣ်ဝဲအီၤဒ်န့ၣ်နီၤ မ့ၢ်စ့ၢ်ကီးဝဲဒၣ်လၢ school district police officer နီၤ, မ့ၢ်စ့ၢ်ကီးဝဲဒၣ် လီၢ်ကဝီၤဖဲန့ၣ် အဝဲန့ၣ်ပၢၤကီၢ်တဂၤ. အဃိန့ၣ် ကၠိသရၣ်မုၣ်ဝဲအံၤ လၢတၢ်ခးသံကဲထီၣ်ဝဲဒၣ်လၢ Tuesday အနံၤန့ၣ်နီၤ, အဝဲန့ၣ်ကၠိသရၣ်မုၣ် အဝဲန့ၣ်ပာ်ဃုာ်ဝဲဒၣ်, ဒီးခံဂၤတဂၤန့ၣ် ခံဂၤတဂၤန့ၣ် အမံၤမ့ၢ်ဝဲဒၣ် Annabelle Guadalupe Rodriguez, တၢ်ဂီၤတနီၤနီၤတပၣ်ဘၣ်အဃိန့ၣ် ခီတကၠိ ယကကွၢ်ဝဲဒၣ်လၢအအိၣ်ဒီးတၢ်ဂီၤဒီး ယပျးန့ၢ်သုဒီးအဂီၤသ့မ့ၢ်နီၤ. တၢ်ကစီၣ်သ့ၣ်မ့ၢ်ဖးဒီး ဟဲထီၣ်ဒီးကၠီမုၢ်ကၠီညါသ့ၣ်ဒီယုၢ်လီၤ. ဒီးအဝဲန့ၣ် ခံဂၤတဂၤန့ၣ်နီၤ Javier Salguero နီၤ သးစၢ်မုၣ်ဖိဝဲအံၤ, ဒီးအဝဲန့ၣ် ကပှဲၤထီၣ်ဝဲဒၣ်နီၤ 11 နံၣ်နီၤ, 11 နံၣ်, ဒီးလၢ Tuesday အနံၤန့ၣ် တဲဒၣ်လၢအဝဲဒၣ်ဝဲတအဲၣ်ဒိးလဲၤထီၣ်ကၠိဘၣ်နီၤ, အဖံတဲပျးဝဲဒၣ်တၢ်ကစီၣ်န့ၣ် တဲဒၣ် Tuesday အနံၤန့ၣ် တအဲၣ်ဒိးလဲၤထီၣ်ကၠိဘၣ်, ဘၣ်ဆၣ်ဒီးအမိၢ်တဲအီၤ နဘၣ်လဲၤကၠိလီၤနီၤ, ဒီးဘၣ်မနုၤဃိလဲၣ် ကၠိအိၣ်တ့ၢ်ဒၣ်တသီခံသီလီၤ. ဒီးအဖံတဝဲတဲဝဲဒၣ်မ့ၢ်နီၤ အဝဲမ့ၢ်ပှၤတဂၤလၢအသူၣ်ဖှံသးညီ, မ့ၢ်ပှၤတဂၤလၢအသူၣ်ဖှံသးညီ, ဒီးမ့ၢ်ပှၤဖိသၣ်တဂၤလၢ အိၣ်ဒီးခါဆူညါဖးထီဒ်လၢ ကအိၣ်မူဝဲဒၣ်အဂီၢ်, ဘၣ်ဆၣ်ဒီး လၢ Tuesday တၢ်ကဲထီၣ်ဝဲန့ၣ် အဝဲသံစ့ၢ်ကီးဝဲဒၣ်. ဒီးဆူညါတဂၤန့ၣ်နီၤ James Camilo Luevanos နီၤ, အဝဲန့ၣ် ပိာ်ခွါသးစၢ်ဖိဝဲအံၤ ပိာ်ခွါသးစၢ်ဖိဝဲအံၤနီၤ, ဒီးပိာ်ခွါသးစၢ်ဖိဝဲအံၤန့ၣ် အပၢ်တဝဲနီၤ, အပၢ်တဝဲန့ၣ်နီၤ ဒုးသ့ၣ်ညါဝဲဒၣ်တၢ်ကစီၣ် interview အီၤန့ၣ်နီၤ အမဲာ်ထံလီၤမးနီၤ, အဝဲမ့ၢ်ဝဲဒၣ်ပိာ်ခွါဖိတဂၤလၢ ဟံၣ်ပူၤဃီပူၤန့ၣ်မ့ၢ်နီၤ, မၤသူၣ်ဖှံသးညီပှၤဂၤသ့, မ့ၢ်ပှၤတဂၤလၢ ပကတဲဒ်လဲၣ် sweet မ့ၢ်နီၤ, ဒီးမ့ၢ်ပှၤတဂၤလၢပှၤအဲၣ်အီၤကွံအီၤဒိၣ်မးစ့ၢ်ကီးလီၤ. ဒီးလၢတၢ်ကဲထီၣ်ဝဲအံၤန့ၣ် အဝဲဘၣ်သံစ့ၢ်ကီးဝဲဒၣ်. ဒီးပှၤသ့ၣ်တဖၣ်အံၤန့ၣ် အသးနံၣ်န့ၣ် အနံၣ် 10 နီၤ, အနံၣ် 10, 10 ဘျဲၣ်ထဲန့ၣ်စဲးဖိလီၤ. ကိးဂၤဒဲးလီၤ. ဒီးဆူညါတဂၤအံၤန့ၣ် Navae Bravo, ဒီးအဝဲစ့ၢ်ကီးမ့ၢ်ဝဲဒၣ်ပှၤကၠိဖိလၢအသံ 19 ဂၤအကျါတဂၤ, ဒီးအဝဲဖံတဲတဝဲဒၣ်နီၤ, အဝဲမ့ၢ်ဝဲဒၣ်ပှၤတဂၤလၢအမဲာ်ဆှးတၢ်သ့, မ့ၢ်ဖိသၣ်တဂၤလၢအနၢ်လိၤ, ဒီးအတကြၢးတူၢ်ဘၣ်ဝဲဒၣ်တၢ်ဒ်အံၤဘၣ်. လီၤအဲၣ်လီၤကွံမးနီၤ, နကွၢ်လီၤအဲၣ်လီၤကွံမး. ဒီးဆူညါတဂၤန့ၣ် Alexandria မ့ၢ်တဂၤအံၤဘၣ်. ဆူညါတဂၤန့ၣ် McKenna, McKenna အိၣ်ဒံးကလၤဝါမုၣ်ဖိတဂၤ တၢ်ဂီၤဆဲးဆံးဘၣ်န့ၣ် ယကွၢ်ကီမး, okay နီၤ, okay နီၤ, အဝဲန့ၣ် McKenna Elrod အဝဲအသးနံၣ်အနံၣ် 10 စ့ၢ်ကီး, ဒီးလၢ Tuesday နံၤန့ၣ် အပၢ်န့ၣ် လူၤဃုညါအီၤညါနီၤ, လူၤဃုညါ, ဒီးသံကွၢ်ဝဲဒၣ် reporter မ့ၢ်နီၤ, လၢ funeral homes န့ၣ် အိၣ်ဖဲလဲၣ်နီၤ, ဒ်သိးပှၤလဲၤတီၢ်ဝဲဒၣ်အဝဲသ့ၣ်လၢ funeral home လံမ့ၢ် လၢပှၤလဲၤပာ်ဝဲဒၣ်ပှၤသံအလီၢ်မ့ၢ်နီၤ. ဒီးအနီၢ်ဒီးဝဲကွဲးဝဲဒၣ်လၢအဝဲန့ၣ် social media ပူၤက့နီၤ, တဲဒၣ် My baby sister has finally been found in classroom နီၤ, ပှၤထံၣ်ဝဲဒၣ်အဒ့မုၣ်နီၤ, My sweet innocent baby sister, my heart will forever break for you, my love နီၤ. အဃိန့ၣ် ဟံၣ်ဖိဃီဖိသ့ၣ်တဖၣ် မဲာ်ထံမဲာ်နိဘၣ်လီၤဝဲဒၣ်. All I ask is that you hug your loved one tonight and tell them you love them. You never know when you won't have the chance to see them anymore နီၤ. အဃိန့ၣ် တဲအဝဲအနီၢ်တဲဒၣ်နီၤ, ယအဲၣ်ဒိးတဲသုလၢနီၤ, ပှၤလၢသုအဲၣ်အီၤန့ၣ်နီၤ, သုကဟ့ၣ်အီၤတၢ်အဲၣ်တၢ်ကွံဖီၣ်ဃုာ်ဃာ် ဖီၣ်ဃုာ်အီၤ, ဘၣ်မနုၤဃိလဲၣ်နီၤ, မ့ၢ်နတထံၣ်ဘၣ်လၢၤအီၤဘၣ်န့ၣ် နတသ့ၣ်ညါဘၣ်နီၤ, မ့ၢ်ကအိၣ်ဝဲဒၣ်တနံၤလၢနတထံၣ်ဘၣ်အီၤလၢၤဘၣ်နီၤ. ဒီးအဝဲအံၤန့ၣ်နီၤ, ဖိသၣ်မုၣ်ဖိတဂၤအံၤစ့ၢ်ကီး, ပှၤပာ်လီၤဝဲဒၣ်တၢ်ဂီၤဆဲအံၤန့ၣ် ပှၤယသးလၢာ် ဖိသၣ်မုၣ်ဖိတဂၤအံၤန့ၣ် ဘၣ်က့ၤဆဲးက့ၤလၢအဝဲန့ၣ် အမံၤသ့ၣ်မနုၤသ့ၣ်, okay, okay, လၢ အဝဲအီၤဒ်န့ၣ်နီၤ, အပၢ်စ့ၢ်ကီးနီၤ, တဂၤအံၤစ့ၢ်ကီးန့ၣ် အတဲဒၣ်အဟံၣ်န့ၣ် ဘူးဝဲဒၣ်ဒီးကၠိလီၤ, ဘူးဒီးကၠိလီၤနီၤ, အပၢ်န့ၣ် ဟီၣ်လဲၣ်ကိၣ်လီၤနီၤ, တဲဒၣ်လၢသးသးလီက့ၤဒၣ်သးဖိမုၣ်လီၤ, တဲဒၣ်လၢသးသးလီက့ၤဒၣ်သးဖိမုၣ်လီၤ. ဘၣ်မနုၤဃိလဲၣ်နီၤ, ပှၤသံကွၢ်အီၤနီၤ, နအဲၣ်ဒိးတဲဒၣ်ပဒိၣ်ပပှၢ်သ့ၣ်ဒ်လဲၣ်နီၤ, တဲဒၣ်လၢ တၢ်မနုၤမးန့ၣ် နမၤက့ၤတသ့ဘၣ်, နဒိးန့ၢ်ဘၣ်က့ၤတသ့ဘၣ်နီၤ, အဝဲအဲၣ်ဒိးက့ၤဒၣ်ဒီးအဖိမုၣ်လီၤ. ဒီးတဂၤအံၤန့ၣ် အမံၤန့ၣ် တၢ်ဂီၤသ့ၣ်တဖၣ်အံၤန့ၣ် ပှၤပာ်လီၤဝဲဒၣ်လၢ ဃ့ညါသုနီၤ, ယကွၢ်လီၤဝဲဒၣ်တခါအံၤဒီး အဝဲ ကၠီၣ်ညါသ့ၣ်ဟဲထီၣ်ဟဲထီၣ်န့ၣ် လီၤဘၢညါ. ဖိသၣ်မုၣ်ဖိတဂၤအံၤဒ်န့ၣ်, okay, sorry. ယတအဲၣ်ဒိးမဲာ်ဆှးဝဲဒၣ်အမံၤဘၣ်. ယဘၣ်ယိၣ်လၢယကမဲာ်ဆှးမံၤ, okay. အဝဲအမံၤန့ၣ်မ့ၢ်ဝဲဒၣ် Alethea Ramirez, အိၣ်စ့ၢ်ကီးဝဲဒၣ်အနံၣ် 10 လီၤ. ဒီး Tuesday န့ၣ် အဝဲစ့ၢ်ကီးပာ်ဃုာ်ဝဲဒၣ်လၢပှၤသံတဂၤ, ဒီးအဝဲအပၢ်တဲဝဲဒၣ်နီၤ, အဝဲတဝဲန့ၣ်နီၤ တီထီၣ်ဝဲဒၣ်နီၤ, တ့ပြၢဝဲဒၣ်တၢ်ဂီၤလၢ Google Doodle Contest နီၤ, တယံာ်ဒံးဘၣ်, တီထီၣ်ဝဲဒၣ်တၢ်ဂီၤလၢပှၤတ့ပြၢတၢ်နီၤ, အဃိန့ၣ် ဖိဒံဖိသၣ်သ့ၣ်တဖၣ်အံၤန့ၣ်နီၤ, သံန့ၣ်အသးနံၣ်န့ၣ် အနံၣ် 10 ဖိသ့ၣ်လဲၤလဲၤလီၤ. ဒီးဆူညါတဂၤန့ၣ် ကမ့ၢ်ဝဲဒၣ် ပိာ်ခွါဖိတဂၤအံၤန့ၣ်, ပိာ်ခွါဖိ တဂၤအံၤန့ၣ် ပိာ်မုၣ် ခိၣ်ဆူၣ်တလီၤဆီလဲၣ်. ဒီးပှၤသ့ၣ်တဖၣ်အံၤန့ၣ်နီၤ အိၣ်ဝဲဒၣ်နံၣ် 10 ကိးဂၤဒဲးလီၤ. Okay, တဂၤအံၤန့ၣ် အမံၤမ့ၢ်ဝဲဒၣ် Rogelio Torres, ဒီးအဝဲအပၢ်တဲဝဲဒၣ်နီၤ, ဖဲလၢအနၢ်ဟူဝဲဒၣ်နီၤ တၢ်ကဲထီၣ်သးန့ၣ် အဝဲလဲၤစံၣ်ဝဲဒၣ်လၢကၠိ, လဲၤစံၣ်ဝဲဒၣ်လၢကၠိ, ဒီးပှၤဆှၢဝဲသ့ၣ်လၢနီၤ hospital လၢတၢ်ဆါဟံၣ်နီၤ, ဒီးလဲၤဃုဝဲဒၣ်အဖိဖဲန့ၣ်နီၤ, ဘၣ်ဆၣ်ဒီးနီၤ ဃုဝဲဒၣ်တဘၣ်ဘၣ်နီၤ, အဃိန့ၣ် လၢခံန့ၣ် အဝဲထံၣ်ဝဲဒၣ်လၢအဖိစ့ၢ်ကီးသံဝဲဒၣ်, သံဝဲဒၣ် Okay, ဒီးအဝဲန့ၣ် Alice Garcia, Alice Garcia စ့ၢ်ကီး အဝဲသံစ့ၢ်ကီးဝဲဒၣ်လၢ Tuesday တနံၤညါန့ၣ်, ဒီးအမိၢ်အပၢ်တဝဲန့ၣ်နီၤ အသးဘၣ်ဒိဝဲဒၣ်သပှၢ်လီၤ လၢအဝဲ တဝဲတၢ်ကဲထီၣ်ဝဲအံၤ ဒီးတဂၤအံၤန့ၣ်နီၤ Tess Maria Mata, Tess Maria Mata စ့ၢ်ကီးန့ၣ် အိၣ်ဝဲဒၣ်နံၣ် 10 စ့ၢ်ကီးလီၤ. အမိၢ်တဲဒၣ် My precious angel, you are loved so deeply နီၤ. အဝဲန့ၣ်လၢ Wednesday ဒၣ်ဝဲန့ၣ်နီၤ ကွဲးဝဲဒၣ်လၢအနီၢ်ဒၣ်ဝဲန့ၣ် ကွဲးဝဲဒၣ်လၢ အဝဲ social media page ဒၣ်ဝဲ ဒ်န့ၣ်အသိးန့ၣ် ဟံၣ်ဖိဃီဖိစ့ၢ်ကီးနီၤ ကျဲးစၢးဃုဝဲဒၣ် GoFundMe မ့ၢ်နီၤ လၢအဝဲအ funeral အဂီၢ် လီၤသးအုးဒိၣ်မးနီၤ ပှၤဖိသၣ်သ့ၣ်တဖၣ် ပှၤခးသံအီၤ ဟံၣ်ဖိဃီဖိန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒ်ကျိၣ်စ့တအိၣ်လၢဘၣ်ခူၣ်လီၤသ့ၣ်နီၤ ယဆိကမိၣ်တၢ်ကအံၤမ့ၢ်ကဲထီၣ်န့ၣ်နီၤ ပဒိၣ်သ့ၣ်န့ၣ် ဘၣ် take care ဝဲဒၣ်ခဲလၢာ်ခဲဆ့လီၤ. ဒီးယကပျးန့ၢ်သုအဂီၤတဂၤဝံၤတဂၤလီၤနီၤ ဘၣ်မနုၤဃိလဲၣ် အမံၤသ့ၣ်တဖၣ်န့ၣ် ယဃုဂ့ၤဒီးတဘျီတခီၣ်အဂီၤဒီးပှၤပာ်လီၤဝဲန့ၣ်အမံၤဒီးပှၤကွဲးဝဲဒၣ်လၢတၢ်ကစီၣ်အံၤဘၣ်ယိၣ်လၢတစဲးစးလိာ်သးဘၣ်မ့ၢ်နီၤ. အဃိန့ၣ် ပိာ်ခွါဖိတဂၤဝဲအံၤနီၤ ကအိၣ်အနံၣ် 10 စ့ၢ်ကီးလီၤ. ဝဲအံၤစ့ၢ်ကီးအနံၣ် 10 ဖိစ့ၢ်ကီးလီၤ. ဒီးသးစၢ်မုၣ်ဖိစ့ၢ်ကီးနီၤ အဝဲဒိးန့ၢ်ဘၣ်ဒၣ် honor roll မးန့ၣ်နီၤ တယံာ်ဒံးဘၣ်ဒီးကၠိပျၢ်ဒီးအဝဲန့ၣ်ကၠိကပျၢ်လီၤ အိၣ်တ့ၢ်တၢ်စှၤသီလီၤ. အဝဲစ့ၢ်ကီးန့ၣ် ပာ်ဃုာ်ဝဲဒၣ် န့ၣ်သးစၢ်မုၣ်ဖိဝဲအံၤ အဝဲန့ၣ်ကၠိသရၣ်မုၣ်, ကၠိသရၣ်မုၣ်သိၣ်လိဒၣ် 23 နံၣ်, 23 နံၣ်လၢကၠိဝဲန့ၣ် အဝဲသံစ့ၢ်ကီးဝဲဒၣ်လၢတၢ်တနံၤန့ၣ် အမံၤမ့ၢ်ဒၣ် Irma Garcia အသးနံၣ်အိၣ်ဝဲဒၣ် 40 အဝဲတဂၤအံၤစ့ၢ်ကီးမ့ၢ်ဝဲဒၣ်ကၠိသရၣ်မုၣ်လီၤ. လီၤအဲၣ်လီၤကွံကိးဂၤဒဲးနီၤ. တနံၤဃီလီၤနီၤ, တနံၤဃီန့ၣ် တဘျီဃီလီၤန့ၣ်နီၤ, အဝဲတဂၤမးန့ၣ်နီၤ အဒီသကိးန့ၣ်ယဲၢ်ဂၤနီၤ, သးစၢ်မုၣ်တဂၤအံၤန့ၣ် အဝဲဒီသကိးယဲၢ်ဂၤဒၣ်ဝဲန့ၣ် ယဲၢ်ဂၤလၢာ်န့ၣ် သံဝဲဒၣ်တဘျီဃီ အဝဲန့ၣ်ပှၤမၤဝဲဒၣ်အဝဲသ့ၣ် funeral မးနီၤ. ဒီးအဝဲန့ၣ်ပှၤလဲၤပာ်လီၤဝဲဒၣ်အဝဲသ့ၣ် တနံၤညါအံၤ, တနံၤညါအံၤနီၤ တၢ်ဂီၤလၢပထံၣ်န့ၣ် Okay, အဝဲန့ၣ်မ့ၢ်ဝဲဒၣ်ပှၤ 21 ဂၤ, တနီၤနီၤန့ၣ် အဂီၤဒ်န့ၣ်တအိၣ်ဘၣ်နီၤ, အဂီၤအိၣ်ဝဲဒၣ်တနီၤလီၤ. ဘၣ်ဆၣ်ဒီးနီၤ elementary school shooting victim နီၤ, ပှၤကၠိဖိန့ၣ် 19 ဂၤ, ဒီးကၠိသရၣ်မုၣ်ဒၣ်ဝဲန့ၣ်ခံဂၤ, ဒီးကၠိသရၣ်မုၣ်ခံဂၤန့ၣ်ဧါ ဖဲလၢပှၤတဂၤအံၤ, ဖဲလၢပှၤတဂၤအံၤဟဲနုာ်လီၤခးတၢ်ဆၢကတီၢ်န့ၣ်, ကၠိသရၣ်မုၣ်ခံဂၤန့ၣ် အဝဲသ့ၣ်ကျဲးစၢးဒီအသး, ကျဲးစၢးဒီအသးအဃိန့ၣ် သရၣ်မုၣ်ခံဂၤန့ၣ် အသံဆိ, တဲဒၣ်လၢအသံဆိဘၣ်မနုၤဃိလဲၣ်, ကျဲးစၢးဒီဝဲဒၣ်အသးလၢပှၤဖိသၣ်သ့ၣ်အဂီၢ်မ့ၢ်နီၤ. ဒီးပှၤကၠိဖိအဝဲတဂၤဒ်န့ၣ် တဲဒၣ်လၢအဝဲဒၣ်ဝဲန့ၣ်နီၤ play dead မ့ၢ်နီၤ, ပာ်သံအသးဒ်န့ၣ် ပာ်ဒ်သိးအသံမ့ၢ်နီၤ, လိၣ်သံဝဲဒၣ်အသးဒ်န့ၣ် ဒီးအဝဲန့ၣ် အတသံဘၣ်ဘၣ်တခးဘၣ်အီၤဘၣ်မ့ၢ်နီၤ. Okay, ဒီးယကလဲၤဝဲဒၣ်ဆူညါတခါန့ၣ် ယကတဲပျးသုဝဲဒၣ်ဘၣ်ဃးဝဲဒၣ်လၢ ကၠိသရၣ်မုၣ်, ကၠိသရၣ်မုၣ် အဝၤဒၣ်ဝဲန့ၣ်နီၤ အသးသ့ၣ်ဖးသံဝဲဒၣ်, ကၠိသရၣ်မုၣ်ဖဲန့ၣ် အဂီၤလၢတၢ်ဖးကိးဝဲ ကၠိသရၣ်မုၣ်တဂၤအံၤန့ၣ် ယကတဲပျးသုအဝဲအဂ့ၢ်တစဲးဖိအဃိန့ၣ် အိၣ်ခိးဒိကနၣ်ဒၣ်ဆူညါတခါမ့ၢ်နီၤ. I don't believe evil is believe ghosts, maybe ghosts come tell him we can listen to bad thing. တၢ်လၢတၢ်အၢတၢ်သီန့ၣ် ဟဲဝဲဒၣ်လၢကျဲအကလုာ်ကလုာ်လီၤမ့ၢ်နီၤ. ဒ်သိးပှၤလၢအခိၣ်နူာ်တဘၣ်လီၢ်ဘၣ်စးလၢၤသ့ၣ် ကနၢ်ဟူဝဲဒၣ်တၢ်နီၤ, တၢ်ဆူးတၢ်ဆါအိၣ်ဒံးဝဲဒၣ်တကလုာ်လၢနၢ်ဟူတၢ်လၢနၢ်ပူၤလၢပှၤမၢနမၤတၢ်ဝဲအံၤ မၤတၢ်ဝဲအံၤ မ့တမ့ၢ်ပှၤတဲလၢပှၤကဟဲမၤသံနၤလီၤနီၤ, ပျံၤတၢ်ဖုးတၢ်ဒ်န့ၣ်သ့ၣ်အိၣ်, ပှၤတနီၤနီၤဒ်န့ၣ် တၢ်မုၢ်လၢ်လၢာ်နီၤ, ဆိကမိၣ်စၢ်ကွၢ်နသကိးတအိၣ်နီတဂၤဘၣ်နီၤ, နသကိးဒ်န့ၣ်တအိၣ်နီတဂၤဘၣ်, နအိၣ်တဂၤ နလဲၤလၢကၠိဘါဘူလံနၤနီၤ, ဘၣ်သ့ၣ်သ့ၣ်ကဆိကမိၣ်ဝဲဒၣ် ကွံထီၣ်တၢ်စ့ၢ်မ့ၢ်ဧါ, လၢအသးပူၤန့ၣ် တၢ်အဲၣ်တၢ်ကွံတဒိၣ်န့ၢ်ဘၣ်နီတစဲးဘၣ်. အဃိန့ၣ် ပှဲၤလုာ်ကွံာ်ဒၣ်ဒီးတၢ်ခံးတၢ်နၤမ့ၢ်နီၤ. Paper tree, what paper tree? They're innocent. အန့ၣ်ဒီးလီၤသးကညီၤမး ယကိးအမံၤတဘၣ်ခဲလၢာ်ဝဲဒၣ် အမံၤသ့ၣ်ဒီး အါတက့ၢ်အဝဲသ့ၣ်ကဲဝဲဒၣ် Spanish community မ့ၢ်နီၤ ဒ်ထံၣ်ဝဲဒၣ်အသိးနီၤ လီၤသးကညီၤဒိၣ်မး ပသ့ၣ်ညါလီၤနီၤ ပဟဲအိၣ်လၢထံကီၢ်တဘ့ၣ်န့ၣ် ပှၤမၤတၢ်ဆူၣ်န့ၣ်နီၤ အဝဲန့ၣ် Spanish သ့ၣ်ပာ်စ့ၣ်နီၤ အဝဲန့ၣ် Asia သ့ၣ်နီၤ တဟံၣ်တဃီမနုၤမတၤသ့ၣ်နီၤ အဃိန့ၣ် ဟံၣ်ဖိဃီဖိသ့ၣ်တဖၣ်နီၤ ကဲထီၣ်သးသးဘၣ်အူ တၢ်သးဘၣ်ဒိ ကီၢ်သူလ့ၤ lucky draw န့ၣ် အအိၣ်ဒံးလီၤ. အီအဂၤတမံၤန့ၣ် တနွံညါအံၤန့ၣ် ယကလဲၤဟးဝဲဒၣ်လၢ Des Moines နီၤ အဃိန့ၣ် ပှၤလၢအဲၣ်ဒိး support ဝဲဒၣ်နီၤ ထံလီၢ်ကီၢ်ပူၤ တၢ်ဖံးတၢ်မၤ ဒီးတယံာ်ဘၣ်ယကက့ၤလီၤန့ၣ် သုဟဲထံၣ်လိာ်သ့ ပကဒုးအိၣ်ထီၣ်ဝဲဒၣ်ပ team နီၤ အဃိန့ၣ် ယဒုးသ့ၣ်ညါဝဲဒၣ်သု တနွံညါအံၤန့ၣ် ယကလဲၤဝဲဒၣ်လၢ Des Moines ခဲမုၢ်ဆ့ၣ်နီၤ ဟါလီၤခီန့ၣ် ဘၣ်ဆၣ်ဒီးလၢ Saturday မးန့ၣ်နီၤ ပထံၣ်လိာ်သးကသ့မ့ၢ်နီၤ အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ လီၤသးကညီၤဒိၣ်မး. My tears fall down when I watch the news about 90 kids have to die for no reason. ယကွၢ်လၢအဝဲအမိၢ်ပၢ်သ့ၣ်တဲအန့ၣ် ယပၢၤယမဲာ်ထံမးတန့ၢ်လၢၤဘၣ် လီၤသးကညီၤညါနီၤ တဲမးတဘၣ်လၢၤဘၣ်နီၤ. This has happened only in America school, never see other country. အါတက့ၢ်အမဲရကၤပူၤလီၤ, အါတက့ၢ်အမဲရကၤပူၤလီၤနီၤ. အဃိသတးန့ၣ် အမဲရကၤအတၢ်ဂ့ၢ်ကီအိၣ်, တၢ်ဝဲအံၤန့ၣ် တၢ်ဂ့ၢ်ကီတခါ ပဒိၣ်ပပှၢ်ဒီးကဘၣ် address ဝဲဒၣ်နီၤ. ဝဲသ့ၣ်မးန့ၣ် ပဆၢပဖိ ပဒံးပဖိလၢကၠိန့ၣ် ပိာ်တဘူၣ်လၢၤဘၣ်ဃီနီၤ. People in China, people use knife, go school, little kid kill. တရူးကီၢ်သ့ၣ် မ့မ့ၢ်ကပၤကီၢ်သ့ၣ်န့ၣ်ယါ ပှၤမၤသံယါလၢဒီသ့ၣ်မတၤသ့ၣ်နီၤ, ဆူၣ်မဲာ်ကဲၤမဲာ်လီၤမ့ၢ်ဧါ, ဘၣ်ဆၣ်ဒီးပှၤသံစၢ်ကဲ, ကျိနဆိကမိၣ်စၢ်ဝဲနီၤ, AR ခံခိၣ်န့ၣ် နတြီၤဝဲဖဲန့ၣ်သ့ၣ် ပှၤသံဒီးဒူၣ်ဒီးထၢဝဲယါ, အဃိန့ၣ် အမဲရကၤအိၣ်ဝဲဒၣ်ဒီးတၢ်ဂ့ၢ်ကီဖးဒိၣ်တခါအံၤနီၤ. Okay, ပကလဲၤဝဲဒၣ်ဆူညါတခါန့ၣ် ယကတဲပျးသုအဝဲန့ၣ် ဖဲလဲၣ် န message message ဒီဒူၣ်ဒီး အဝဲန့ၣ် မတၤတဲ why you skip my message, ယသ့ၣ်ညါ message ဒီဒူၣ် ယထဲဒီး အဝဲန့ၣ် မ့ၢ် skip သးတနီၤတမံၤလၢ purpose ဘၣ်မ့ၢ်နီၤ. Alright, ပကလဲၤဝဲဒၣ်လၢဆူညါတခါန့ၣ် ကတဲပျးသုလၢသရၣ်မုၣ်တဂၤန့ၣ် အဝၤသးသဲဖးသံဝဲဒၣ်အဂ့ၢ်နီၤ, လီၤသးဘၣ်ဒိတပှၢ်လီၤ. အဃိန့ၣ် အိၣ်ခိးဒိကနၣ် သုဝဲလၢသုကွၢ်ဝဲဒၣ်နီၤ, လၢ YouTube ပူၤမ့ၢ်ဂ့ၤ Facebook ပူၤမ့ၢ်ဂ့ၤနီၤ, သုလဲၤ subscribe ဝဲဒၣ် YouTube channel, ဟ့ၣ်ဂံၢ်ဟ့ၣ်ဘါလိာ်သး like, share ဝဲဒၣ် video မ့ၢ်နီၤ. တၢ်ဘျုးကိးဂၤဒဲး အိၣ်ခိးဒိကနၣ်ဝဲဒၣ်ဆူညါတခါနီၤ.